ဟါလၢအဂ့ၤ တံၤသကိးဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တနံၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Thairath Online အဝဲကွဲးလီၤတၢ်ကစီၣ်တခါအံၤ အခိၣ်တီလၢယိၤကျိာ် တဲဝဲဒၣ်လၢ ฮุตีลั่นจะตอบโต้ อิสราเอลโจมตีดับสี่ศพ เจ็บอื้อ เลบานอนพลัดถิ่นนับล้าน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီနီၤ, တဲဝဲဒၣ်လၢ Houthi န့ၣ် အသုဝဲသ့ၣ်တဖၣ်ကမၤကၣ်ကဒါက့ၤအံၣ်စရ့လးဆူညါလီၤဒံး တဲဝဲဒၣ်, ခီဖျိလၢအံၣ်စရ့လးန့ၣ် လဲၤစုးထံအီၤဖဲမဟါမုၢ်နၤခီတနံၤန့ၣ် အသုဝဲသ့ၣ်တဖၣ်သံဝဲဒၣ်လွံၢ်ဂၤ, ဘၣ်ဒိန့ၣ်ဒုးတဘျုးဂၤညါတဲဝဲ, မ့မ့ၢ်လၢ Lebanon တကပၤဃီန့ၣ် ပှၤဘၣ်စံၣ်ဝဲဒၣ် အံၣ်စရ့လးအတၢ်လဲၤကၢလီၤမ့ၣ်ပိၢ်န့ၣ် ပှၤအဂၤဒုးကထီၣ်ဘးအဂၤလၢတကကွဲၢ်လံ တဲဝဲဒၣ်ကန့ၣ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ် Thairath Online ကွဲးလီၤဝဲဒၣ်ဖဲတဂီၤညါအံၤ ဖဲ 30 9 2024 ဂီၤခီ 6 နၣ်ရံၣ်အမံးနံး 20 န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ဂ့ၢ်တၢ်ကျိၤသ့ၣ်တဖၣ်, ပမ့ၢ်ဘၣ်ကွၢ်လၢတၢ်ကစီၣ်ခိၣ်တီဒီး တၢ်ကစီၣ်န့ၣ် ကအိၣ်နီၤဖးဝဲဒၣ်ခံခါ, တခိၣ်တခါန့ၣ် Houthi အတၢ်ကစီၣ်တခါ, ခံခါတခါန့ၣ် Lebanon အဝဲ Hezbollah အတၢ်ကစီၣ်တခါန့ၣ်လီၤ. တၢ်ကစီၣ်ကွဲးဝဲဒၣ်အခိၣ်တီဖီလာ် တဲဝဲဒၣ်လၢ Houthi လၢအအိၣ်ဝဲဒၣ်လၢ Yemen အကီၢ်န့ၣ်ဒုး ပှၤသူၣ်ဂဲၤဖးခူထီၣ်ရၣ် လၢအသုဝဲသ့ၣ်တဖၣ်န့ၣ် တဲဝဲဒၣ်လၢကမၤကၣ်ကဒါက့ၤအံၣ်စရ့လးတဲဝဲ, ဘၣ်မနုၤအဃိသတးလဲၣ် အံၣ်စရ့လးလဲၤကၢလီၤန့ၢ်အကျိဖးဒိၣ်ဖဲမဟါတနံၤန့ၣ် ပှဲၤကံပှဲၤကီလီၤတဲဝဲဒၣ်, အဃိသတးဒီးန့ၣ်ဒီး သူၣ်ထီၣ်သးဟ့တၢ်ဒိၣ်မးတဲဝဲ, မ့မ့ၢ်လၢ Lebanon လၢ Lebanon တကပၤဃီန့ၣ် ခဲခါအံၤပှၤစံၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် အိၣ်အဂၤတကကွဲၢ်လံ တဲဝဲဒၣ်ကန့ၣ်, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ထံဂုၤကီၢ်ဂၤအတၢ်ကစီၣ်ပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်ပှၤလၢအထီဒါတၢ် ပှၤပူထီၣ်လီထီၣ်တၢ်လၢအမ့ၢ်ဝဲ Houthi လၢအအိၣ်ဝဲဒၣ်လၢ Yemen အကီၢ်သ့ၣ်တဖၣ်န့ၣ် အသုဝဲပာ်ဖျါထီၣ်ဝဲဒၣ် ကဘၣ်ဖဲမုၢ်ဂီၤလီၤ ယဆိကမိၣ်လၢယိၤအနီၣ်ထိၣ်မးနီၤ, တဲဝဲဒၣ်ပှၤသံအစှၤကတၢၢ်န့ၣ်ဒုးလွံၢ်ဂၤ လၢအံၣ်စရ့လးလဲၤကၢလီၤဝဲဒၣ် တၢ်ပကတဲကလဲၣ် သိအလီၢ် တၢ်ပာ်ဃာ်သိအလီၢ်သ့ၣ်တဖၣ် လၢ Houthi သူဝဲဒၣ်သ့ၣ်တဖၣ် မၤလဲၤမၤကၤဝဲဒၣ်သ့ၣ်တဖၣ်န့ၣ် ဒီးကဘီသန့ လၢအဝဲသူဝဲဒၣ်လၢတၢ်ဆှၢထီၣ်ဆှၢလီၤဝဲဒၣ်အကျိချံပှၤသၣ် လၢဒိးန့ၢ်ဘၣ်ဝဲဒၣ်လၢ Iran တကပၤန့ၣ် အံၣ်စရ့လးလဲၤကၢလီၤအတၢ်ဖဲမဟါန့ၣ် ပှၤသံန့ၣ်ဒုးတစှၤန့ၢ်ဒံးလွံၢ်ဂၤဘၣ် တဲဝဲခဲခါအံၤဘၣ်ဒိန့ၣ် ကအိၣ်ဝဲဒၣ် 33 ဂၤညါ, အဝဲန့ၣ်တၢ်ကစီၣ်ပာ်ဖျါဝဲဒၣ်ကကန့ၣ် တၢ်ဂ့ၢ်တၢ်ကျိၤန့ၣ်ဒီး ဟဲဝဲဒၣ်သးခီဖျိလၢ အံၣ်စရ့လးလဲၤနုာ်လီၤခးဝဲဒၣ် အလီၢ်မ့ၣ်တၢ်လီၢ် လၢအအိၣ်ဝဲဒၣ်ဝ့ၢ်ကိးဝဲဒၣ် Ras Isa ဝံၤဘျီန့ၣ်ဒီး ဝ့ၢ်တခါအံၤန့ၣ် ကဲဝဲဒၣ်ကဘီသန့အဝ့ၢ် မ့ၢ်ဝဲဒၣ်လၢ Hudaydah လၢအိၣ်ဝဲဒၣ်လၢ Yemen အကီၢ် လၢမုၢ်နုာ်တကပၤ ဒ်သိးဒီးတၢ်ဂီၤလၢပထံၣ်ဘၣ်န့ၣ်ဒုး မ့ၣ်အူကဲၤထီၣ်တၢ်ဖးမဲာ်ညါန့ၣ် ပှဲၤကံပှဲၤကီလီၤ. လၢညါတဝီလၢအံၣ်စရ့လးလဲၤခးဝဲဒၣ်န့ၣ်ဒီး ကဲၤထီၣ်တၢ်ဖးမဲာ်ညါန့ၣ် နကွၢ်တဘူၣ်ယဘၣ်တၢ်တဘျီန့ၣ် အတကွီၣ်ဖးလဲၢ်ညါ တၢ်တဝီညါအံၤ လီၤဂာ်ဘၣ်ယၤအါန့ၢ်ဒံးဖဲ လၢညါတဝီဒံး အဝဲန့ၣ် တၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ်ကကန့ၣ် ဒီးမ့မ့ၢ်လၢအံၣ်စရ့လးတကပၤဃီန့ၣ် အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်လၢအသုဝဲဆှၢဃီၤဝဲဒၣ်ကဘီဒုးသုးသ့ၣ်တဖၣ်န့ၣ် အဘ့ၣ်တဘျုးဆံညါ ပၣ်ဃုာ်ဝဲဒၣ်ကဘီယူၤလၢလဲၤတ့လီၤဝဲဒၣ်ကျိချံပှၤသၣ်သ့ၣ်တဖၣ်, ကဘီယူၤလၢလဲၤဘိလီၤသိသ့ၣ်တဖၣ်, ကဘီယူၤလၢလဲၤဃိထံဆိပှဲၤစၢၤတၢ်သ့ၣ်တဖၣ်, အခီပညီကဘီယူၤသ့ၣ်တဖၣ်လၢကဘီယူၤဃိထံန့ၣ် ဆၢကနၣ်ကဘၣ်လဲၤဆိလၢတၢ်မဲာ်ညါ ကဘီယူၤသ့ၣ်တဖၣ်န့ၣ် ကဘၣ်ယူၤတၢ်လၢအထီဝံၤဘျီန့ၣ်ဒီး ကဘၣ်ကွၢ်ကၠိလီၤတၢ်, ခီပညီကဘၣ်တဲပၠးဝဲဒၣ်တၢ်လီၢ်န့ၣ် လၢနကဘၣ်ကၢလီၤန့ၣ် ဖဲလဲၣ်တီလဲၣ် ဖဲလဲၣ်တီလဲၣ်ကကန့ၣ်မး, အဃိသတးဒီးန့ၣ်ဒီး ကဘီယူၤသ့ၣ်တဖၣ်န့ၣ် လၢတၢ်သူၣ်တဖျၢၣ်ဃီလၢတၢ်သးတဖျၢၣ်ဃီ ဟးထီၣ်ဝဲဒၣ် လၢအံၣ်စရ့လးကီၢ်န့ၣ် ဝံၤဘျီန့ၣ်ဒီး လဲၤတ့လီၤဝဲဒၣ် တၢ်လီၢ်လၢ Houthi အိၣ်တၢ်လီၢ်လၢ Yemen အကီၢ်န့ၣ် ဖးလဲၢ်လီၤတဲဝဲဒၣ် အတၢ်မၤဝဲဒၣ်န့ၣ်ဒီး တဲဝဲဒၣ်ခီဖျိလၢ Houthi န့ၣ် အဝဲခးဆိဝဲဒၣ်အံၣ်စရ့လးဒီး missile သ့ၣ်တဖၣ် တလီၢ်လီၢ် လဲၤလီၤတဲာ်ဝဲဒၣ်တုၤဝဲဒၣ်လၢအံၣ်စရ့လးအကီၢ်ခၢၣ်သးဖဲမဟါတနွံန့ၣ်တဲဝဲ, အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်မၤကၣ်ကဒါက့ၤ အံၣ်စရ့လးအတၢ်မၤကၣ်မး, ဝံၤဘျီန့ၣ်ဒီး မၤဟးဂီၤကွံာ်ဝဲဒၣ် Houthi အတၢ်ဆှၢထီၣ်ဆှၢလီၤအလီၢ်ယိၤတဲဝဲဒၣ်ကကအံၤ เพื่อทำลายโครงสร้างพื้นฐานที่ถูกใช้เพื่อขนส่งอาวุธจากอิหร่าน တၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်လီၢ်လၢ Iran ဆှၢန့ၢ်အီၤကျိချံပှၤသၣ်သ့ၣ်တဖၣ်အလီၢ် မ့ၢ်တၢ်သူၣ်ထီၣ်ဧါ မ့ၢ်မတၤဒ်လဲၣ်သ့ၣ်ညါဘၣ်, အံၣ်စရ့လးလဲၤခးဟးဂီၤကွံာ်အတၢ်ဘျ့သုဘၣ် ဖဲမနၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် လၢ Houthi တကပၤ ဝံၤဘျီန့ၣ်ဒီး အဝဲဒၣ်တဲဝဲအံၣ်စရ့လးတၢ်နုာ်လီၤခးဝဲဒၣ် Houthi တဘျီညါအံၤန့ၣ် လၢ Houthi တကပၤသနာ်က့ အသုဝဲသ့ၣ်တဖၣ်န့ၣ် ဟဲထီၣ်ပဲာ်အၢပဲာ်သီဝဲဒၣ်အံၣ်စရ့လး ယိၤကွဲးဝဲဒၣ်ကကါအံၤ ออกมาประณามว่าเป็นการรุกรานอันป่าเถื่อน พร้อมระบุว่าการตอบโต้เป็นสิ่งที่หลีกเลี่ยงไม่ได้ အဝဲန့ၣ် ပဲာ်အၢပဲာ်သီဝဲဒၣ်အံၣ်စရ့လး တဲဝဲဒၣ်အံၣ်စရ့လးတၢ်မၤတဘျီညါအံၤ မ့ၢ်တၢ်မၤလၢတအိၣ်ဒီးသူၣ်တအိၣ်ဒီးသးဘၣ် တဲဝဲဒၣ် လီၤပျံၤလီၤဖုးအၢအၢသီသီ လီၤရၢၢ်လီၤစၢၤ ဒီးစံးဝဲဒၣ်အဝဲအံၤန့ၣ် ပတမၤကၣ်က့ၤအီၤဘၣ်ဒီး ပအိၣ်တသ့ဘၣ်. အခီပညီခီဖျိလၢအံၣ်စရ့လးဟဲခးလီၤ မၤဟးဂီၤကွံာ်ပတၢ်လီၢ်တၢ်ကျဲဒ်အံၤန့ၣ်ဒုး တၢ်လၢပကဘၣ်ဟ့ၣ်ကၣ်က့ၤအီၤန့ၣ် မ့ၢ်ဝဲဒၣ်တၢ်မၤကၣ်ကဒါက့ၤအီၤန့ၣ်လီၤ. ပှၤအတဲတၢ်တခါအံၤဒုး တကွၢ်လီၤကစၢ်သးဒီး အဝဲတဲဝဲဒၣ်လၢအံၣ်စရ့လးတၢ်မၤတဝီညါအံၤ အၢအၢသီသီ လီၤရၢၢ်လီၤစၢၤဒိၣ်မး, ဒီးတၢ်ဒ်သိးဒီးယတဲတ့ၢ်လံအါဘျီအသိး နမ့ၢ်တလဲၤခးဆိအံၣ်စရ့လးဘၣ်န့ၣ် အံၣ်စရ့လးန့ၣ် တဘၣ်သးထီဒုၣ်ထီဒါဒီးနၤဘၣ်. နအိၣ်လၢနကစၢ်လီၢ်ဖးယံၤဖးထီ ကၠီၤကၠိလိာ်သး ကံလိ 1000 ဘျဲၣ် 2000 ညါ, နအိၣ်တသ့နဆိးတသ့ဒီး နဘၣ်သးခးပှၤကညီဒီး နဘၣ်သးပာ်ဖျါထီၣ်နသးလၢတၢ်သူၣ်တဖျၢၣ်ဃီ လၢတၢ်သးတဖျၢၣ်ဃီဒီး Hamas, နအဲၣ်ဘၣ် Hamas နအိၣ်ဃူ Hamas, နခးပှၤဒုးသး ပှၤဝဲဒၣ်သး ပှၤကဘီယူၤ ပှၤကျိချံပှၤသၣ်အိၣ်ကဲ ပှၤအိၣ်ဒီးပှၤသူၣ်ပှၤသးဒီး ပှၤကတူၢ်တခီတၢၤနၤဝဲလဲၣ်. နခးပှၤကညီဃီ နသးခု ပှၤကျိချံလီၤတဲာ်ဒ်န့ၣ် ပှၤ Houthi အိၣ်လၢ Yemen ကီၢ်န့ၣ် ဒဲစုပှီၢ်ခီၣ် ပှၤကိးထီၣ်မးယွၤမံၤန့ၣ်လီၤ. ပှၤလဲၤလူၤလီၤဂဲၤကလံၣ်ပၣ်ကဝ့ၤ လီၤတဲာ်တဖျၢၣ်ဖျၢၣ်ဒီးဂဲၤကလံၣ်ပၣ်ကဝ့ၤ လီၤတဲာ်တဖျၢၣ်ဖျၢၣ်ဒီးဂဲၤကလံၣ်ပၣ်ကဝ့ၤ, ပှၤမၤကၣ်ကဒါက့ၤထံၣ်တဲလၢပှၤအၢပှၤသီ, နမ့ၢ်တစးထီၣ်ဆိဘၣ်န့ၣ် အံၣ်စရ့လးတမ့ၢ်လၢအကမၤဆိနၤဘၣ်ယၢၤ, ခီဖျိလၢနစးထီၣ်တၢ်ဒီးပှၤလဲၤဟ့ၣ်ကၣ်ကဒါက့ၤနၤတၢ်လီၤ. အခီပညီပတဲတၢ်တိၤလၢာ်လၢာ်တၢ် နထိဆိပှၤကညီဒီး နထိပှၤကညီထးမးထး ထးမးထး, ပှၤဝံသးစူၤနၤ ပှၤတဘၣ်သးထိနၤဘၣ် နထိလဲၤလူၤ, နတုၤလၢပှၤထိကဒါက့ၤနၤထံၣ်ဘျီ နအံၤန့ၣ် အဝဲန့ၣ်မၤသးယကန့ၣ်န့ၣ်လီၤ. အဝဲန့ၣ်ဘၣ်ဃးဒီးအံၣ်စရ့လးဒီး Houthi တကပၤ, ကဲ ပဟဲက့ၤကွၢ်ကဒါက့ၤလၢ Hezbollah တကပၤကဒီး, တၢ်ကစီၣ်ကွဲးဝဲဒၣ်ကကအံၤ အဝဲတကပၤသနာ်က့ တဲဝဲဒၣ်အံၣ်စရ့လး တမ့ၢ်လၢလဲၤခး Houthi ဝံၤဘျီ အဝဲကပတုာ်ကွံာ်လၢ Hezbollah တကပၤ အတယုၢ်တပတုာ်ဘၣ်, တပျံၤဝဲဒၣ်တပျၢ်ဃီခံကပၤလၢာ်လီၤ တဲဝဲ, အဝဲ สุทธิชัย หยุ่น သူဝဲဒၣ်တၢ်ကတိၤ တဲဝဲ ขยี้ซ้ำ တၢ်လၢ ขยี้ န့ၣ် ဒ်သိးဒီး ပကတဲတ့ၢ်မးလၢထူတ့ၢ်လီၤဃံၤပှၤကညီလံန့ၣ် ယီၢ်လီၤဝဲဒၣ်ဒီးခီၣ်န့ၣ် ဒံးဒူၣ်ပျးဝဲဒၣ်ဒီး ขยี้ မၤဘျဲးပျးဝဲဒၣ်ကကန့ၣ်ဒံး တဲဝဲ, အံၣ်စရ့လးတကပၤသနာ်က့ လဲၤပီၣ်တ့ၢ်လီၤကဒီးဝဲဒၣ် Lebanon, Hezbollah သ့ၣ်တဖၣ်န့ၣ် တပတုာ်ဒံးဘၣ်လီၤ တဲဝဲဒၣ် လဲၤပီၣ်တ့ၢ်လီၤထးလီၤကဒီးဝဲဒၣ်ဖဲဖဲန့ၣ်န့ၣ်, ဖဲမဟါတနံၤန့ၣ် တဲဝဲတပျံၤဝဲဒၣ်တၢ်လီၢ်အတီၤ 120 ဖဲမဟါတနံၤထဲ Sunday တနံၤန့ၣ်လီၤမး, အံၣ်စရ့လးတပျံၤလီၤကဒီးဝဲဒၣ် Hezbollah အတၢ်လီၢ်လၢအအိၣ်ဝဲဒၣ်လၢ Lebanon အကီၢ်အတီၤ 120 န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ကကအံၤ တဲဝဲဒၣ်လၢ Lebanon အဆူၣ်ချ့ဝဲၤကျိၤ အဝဲပာ်ဖျါထီၣ်ဝဲဒၣ်ကကအံၤ အံၣ်စရ့လးတပျံၤလီၤဝဲဒၣ်တၢ်ဖဲမဟါတနံၤန့ၣ် ပှၤသံဝဲဒၣ် လၢတၢ်လီၢ်ကိးဝဲဒၣ် Ain al-Dil န့ၣ် သံဝဲဒၣ် 32 ဂၤ, ဝံၤဘျီန့ၣ် လၢအဂၤတတီၤလၢ Bekaa Hamel အိၣ်ဝဲဒၣ်လၢ Bekaa ကစၢၢ်ကဆိးန့ၣ် ပှၤသံကဒီးဖဲန့ၣ် 21 ဂၤ, အခီပညီန့ၣ် သံဝဲဒၣ် 53 ဂၤ လၢအဝဲ Lebanon ကီၢ်မုၢ်နုာ်တကပၤန့ၣ်လီၤ. သံကဒီးဝဲဒၣ်ဖဲန့ၣ်န့ၣ် 53 ဂၤဖဲမဟါတနံၤ Sunday ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ကကအံၤ တဲဝဲဒၣ်လၢအံၣ်စရ့လးအတၢ်လဲၤပၢၢ်ဆံၣ်လီၤဝဲဒၣ် Hezbollah လၢတၢ်ဆၢကတီၢ် 2 နွံအတီၢ်ပူၤန့ၣ် စးထီၣ်ဆိဝဲဒၣ်န့ၣ်လၢ မၤပိၢ်ထီၣ်ဆိဝဲဒၣ် pager, pager ဝံၤဘျီန့ၣ် မၤပိၢ်ထီၣ်ကဒီးဝဲဒၣ် walkie talkie စဲးကတိၤတၢ်, ဝံၤဘျီန့ၣ် ပိာ်ထွဲထီၣ်အခံဒီး မၤသံကဒီးဝဲဒၣ် Hezbollah အသုးခိၣ်သုးနၢ်သ့ၣ်တဖၣ်န့ၣ် တဂၤဝံၤတဂၤ, တဂၤဝံၤတဂၤ, ဒီးဖဲအဘူးကတၢၢ်ဖဲမုၢ် 5 နံၤဖဲအပူၤကွံာ်န့ၣ် ဒိသံကွံာ်ဝဲဒၣ် Hezbollah အခိၣ်ဒိၣ်ကတၢၢ် Hassan Nasrallah တဂၤသံတိကလး ဖဲမုၢ် 5 နံၤဖဲအပူၤကွံာ်န့ၣ် အဃိသတးဒီးန့ၣ် ပာ်ဖှိၣ်ဝဲဒၣ် စးထီၣ်လၢအံၣ်စရ့လးလဲၤစူးထံးလီၤဝဲဒၣ် Lebanon အကီၢ် တုၤလၢခဲခါအံၤန့ၣ် ပှၤသံအါန့ၢ်ဒံးအဂၤ 1000 လံ တဲဝဲဒၣ်ဒ်န့ၣ်. မၤတဘၣ်ဘၣ် တၢ်လၢကျိချံပှၤသၣ်လဲၤလီၤတဲာ်အလီၢ်န့ၣ်ဒုး တၢ်လၢပိာ်ထွဲထီၣ်ခံန့ၣ် တၢ်သံတၢ်ဘၣ်ဒိဘၣ်ထံး ပိာ်ထွဲထီၣ်ခံလီၤ နမၤတဘၣ်ဘၣ်. ဝံၤဘျီန့ၣ် အဝဲဒၣ် Lebanon အ Prime Minister အ นายกรัฐมนตรี အမံၤလၢ Najib Mikati န့ၣ် အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢ Lebanon အကီၢ်ဒီတဘ့ၣ်န့ၣ် ခဲခါအံၤန့ၣ် ပှၤလၢဘၣ်စံၣ်ဝဲဒၣ် တၢ်ဒုးတၢ်ယၤလၢ Hezbollah ဒီးအံၣ်စရ့လးအဘၢၣ်စၢၤန့ၣ် ခဲခါအံၤန့ၣ် တဲဝဲဒၣ် အနီၣ်ဂံၢ်ဒုးဘၣ်ဒီကတုၤထီၣ်ဘးလၢတကကွဲၢ်ဂၤလံ တဲဝဲဒၣ်ကကးန့ၣ် အဝဲန့ၣ် Najib Mikati ပာ်ဖျါထီၣ်ဝဲဒၣ် ဝံၤဘျီန့ၣ် လၢ Hezbollah တကပၤဃီန့ၣ်ဒီး အဝဲတၢ်ကစီၣ်ကွဲးက့ၤဝဲဒၣ်လၢကတၢၢ်တဲဝဲဒၣ် Hezbollah တကပၤန့ၣ် ပာ်ဖျါထီၣ်ဝဲဒၣ်လၢအသုဝဲသ့ၣ်တဖၣ်န့ၣ် ထံၣ်န့ၢ်ဝဲဒၣ် Hassan Nasrallah အကၠိၣ်လံ အိၣ်ဝဲဒၣ်လၢ ဒၢးတၢးသ့ၣ်တဖၣ် အက့အခီ အကဆူးလၢတၢ်ခံးဒးန့ၣ် တဲဝဲ ဟဲသးလၢအံၣ်စရ့လးလဲၤခးလီၤအီၤဒီး မ့ၣ်ပိၢ်ပှၢ်သံပှဲၤစံပှဲၤကီဝဲန့ၣ် မ့ၢ်ပှဲၤဖျၢၣ်လဲၣ်သ့ၣ်ညါဘၣ်. အဃိသတးဒီးအကၠိၣ်န့ၣ်ဒီး ဘၣ်တၢ်ထံၣ်န့ၢ်က့ၤဝဲဒၣ်လံန့ၣ် ဘၣ်တၢ်တယာ်ဝဲဒၣ်လၢ တၢ်ကမၤဂ့ၤမၤဝါန့ၢ်က့ၤအီၤ ဖဲအဆိအချ့အံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဒီးတၢ်ကစီၣ်ဘၣ်တခါခါန့ၣ် တဲဝဲဒၣ်လၢလီၤဂာ်ဘၣ်ယၤ တၢ်တနံၤညါအံၤလီၤ. ကဘၣ်တၢ်ခူၣ်လီၤက့ၤဝဲဒၣ် Hassan Nasrallah လၢအသံကွံာ်တဂၤအံၤန့ၣ်လီၤ. မ့မ့ၢ်လၢဖဲမဟါတနံၤ ယတဲဂုာ်တံၤသကိးသ့ၣ်တဖၣ်လၢ အဝဲ Hezbollah အန့ၢ်ဝဲဒၣ် အခိၣ်လၢအသီတဂၤန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် မဟါန့ၣ် ယဟံးန့ၢ်ဝဲဒၣ်လၢ Visegrad 24 လီၤဂာ်ဘၣ်ယၤလၢအံၣ်စရ့လးတကပၤန့ၣ် အဝဲတ confirm ဝဲဒၣ်ဒံးဘၣ်. တဲဝဲဒၣ်ပှၤဝဲန့ၣ် မ့ၢ်ကဲထီၣ်တၢ်အခိၣ်လီၤတံၢ်လံဧါ တလီၤတံၢ်ဒံးဘၣ်, တ confirm ဝဲဒၣ်ဒံးဘၣ်န့ၣ်လီၤ. အဃိသတးဒီးယဆိကမိၣ်သး မ့ၢ်လီၤတံၢ်လီၤဆဲးတဘျီကဒီး အမံၤအသၣ်မ့ၢ်ဖဲလဲၣ်တဂၤလဲၣ်ဒုးတဲတဘၣ်ဒံးဘၣ်. တဲဝဲဒၣ်လၢ ပှၤတနီၤနီၤတၢ်ထံၣ်တလီၤပလိာ်ဒံးဘၣ်. ဟဲသးခီဖျိလၢပှၤဝဲန့ၣ် မ့ၢ်အစုတတုၤခီၣ်တတုၤတဝါဒံးဘၣ်ခီဧါ, မ့မ့ၢ်ပှၤလၢအအၢဒီးမ့ၢ်အၢတတုၤဒံးဘၣ်ခီဧါ ကကန့ၣ်မး. အဃိသတးဒီးန့ၣ်ဒီး ဘၣ်တၢ်အိၣ်ခိးကွၢ်ဝဲဒၣ်ဒံး တဲဝဲဒၣ်တလီၤတံၢ်တလီၤဆဲး ဘၣ်ဃးဒီးပှၤအသီလၢကကဲထီၣ်က့ၤဝဲဒၣ်လၢ Hassan Nasrallah အလီၢ်ဒံးဘၣ်န့ၣ်လီၤ. ကဲ အဝဲန့ၣ်မ့ၢ်ဝဲဒၣ် တနံၤညါအံၤအတၢ်ကစီၣ် လၢဟံးန့ၢ်ဒီးတဲပၠးဂုာ်တံၤသကိးသ့ၣ်တဖၣ် ဘၣ်ဃးဒီးအံၣ်စရ့လးဒီး Houthi, အံၣ်စရ့လးဒီး Hezbollah အဘၢၣ်စၢၤတၢ်ဒုးတၢ်ယၤလၢအကဲထီၣ်ဝဲဒၣ်အသးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.